လၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤတဘျီကဒီးနီၤ. တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်တၢ်ကွဲးတခါလၢ Chiang Mai News နီၤ. ယိၤကိးဝဲဒၣ်လၢ Chiang Mai News လီၤ. ကီၤလၤဝါကျိာ်နာ်က့ ကွဲးလီၤဝဲဒၣ်လၢ Chiang Mai News က့လီၤ. အဝဲကဲဝဲဒၣ် ဝ့ၢ်ကံမ့ၢ် အတၢ်ကစီၣ်အ page တခါ လၢ Facebook ပူၤ ကွဲးလီၤဝဲဒၣ်ဖဲအပူၤကွံာ်တခီနၣ်ရံၣ်န့ၣ်လီၤ. တနံၤညါခီန့ၣ် လၢကီၢ်ကၠီၣ်တဲၣ်န့ၣ်ဒီး 29 နွံ 2023 ခါခါအံၤတၢ်ဆၢကတီၢ်လၢကီၢ်ကၠီၣ်တဲၣ်ပူၤန့ၣ် အနၣ်ရံၣ် 11 ခီ မုၢ်နၤခီန့ၣ်လီၤ. အဃိသတးဒီးန့ၣ် ကွဲးလီၤတၢ်ဃးပူၤကွံာ်ဝဲဒၣ်တခီနၣ်ရံၣ်န့ၣ်ဒီး ကဘၣ်ဝဲဒၣ်ဖဲအနၣ်ရံၣ် 10 ဖဲအပူၤကွံာ်န့ၣ်လီၤ. အတၢ်ကွဲးခိၣ်တီန့ၣ် ကွဲးဝဲဒၣ်ဒ်အံၤ တဲဝဲဒၣ်လၢ ผลสำรวจจาก BRAIN U เว็บไซต์ Lab 42 เผยว่าหนึ่งในสามของคู่รักเลิกกันเนื่องจาก Facebook နီၤ တဲဝဲဒၣ်လၢအဝဲပှၤလၢအလိၤ သံဒီးသံကွၢ်တၢ်အိၣ်တဒူၣ်ကိးဝဲဒၣ်အမံၤလၢ BRAIN U နီၤ အဝဲဟဲခီဖျိဝဲဒၣ်လၢ website Lab 42 ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်ပှၤလၢအအဲၣ်လိာ်သးသ့ၣ်တဖၣ်အလီၤမုၢ်လီၤဖး အတၢ်လီၤမုၢ်လီၤဖးန့ၣ် နီၤ သၢပူၣ်တပူၣ်အကျါတပူၣ်န့ၣ် လီၤဖးလိာ်သးခီဖျိလၢ Facebook အဃိန့ၣ်လီၤ. တဲဝဲဒၣ်ဒ်န့ၣ် ပမ့ၢ်ဘၣ်တဲထီၣ်တၢ်ဂ့ၢ်တခါအံၤန့ၣ်ဒုး တဂၤတဲတမံၤ တဂၤတဲတမံၤလီၤ. တနီၤနီၤန့ၣ်ဒီး အဲၣ်လီၤကွံလိာ်သး ခီဖျိလၢ Facebook အဃိ, တနီၤနီၤန့ၣ်ဒီး န့ၢ်အါထီၣ်အမါလၢ Facebook အဃိက့လီၤ. တနီၤနီၤဒီး န့ၢ်အါထီၣ်အဝၤလၢ Facebook အဃိက့လီၤ. တၢ်ကွၢ်ကး တၢ်ဟီၣ်ခိၣ်တဖျၢၣ်အံၤ တၢ်အဝဲမုၣ်ဒီးခွါ အတၢ်ထဲသိးတုၤသိးနၤဧၢ ပှၤတဂၤ. အဃိသတးဒီးန့ၣ် တၢ်သၢပူၣ်အကျါတပူၣ်န့ၣ် ပှၤမ့ၢ်တဲတလိၤဖးညါ ခီပညီပှၤမ့ၢ်အဂၤ 30 န့ၣ် အဂၤ 10 န့ၣ် လီၤမုၢ်လီၤဖးလိာ်သးန့ၣ် ခီဖျိလၢ Facebook အဃိလီၤ. တဲဝဲဒၣ်ဒ်န့ၣ် မ့ၢ်ထဲလဲၣ်တမ့ၢ်ထဲလဲၣ်တဲတဘၣ်ဘၣ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်သနာ်က့ မ့ၢ်သုန့ၢ်မါ မ့ၢ်သုန့ၢ်ဝၤလၢသုအဲၣ်အီၤသုအိၣ်ဃုာ်ဒီးခဲအံၤန့ၣ် လၢ Facebook အဃိက့တဲတဘၣ်ဘၣ် တၢ်တခါန့ၣ် ကးယၤတဂ့ၤ တဂၤဒီးတဂၤန့ၣ်ဒီး အဝဲအိၣ်ဒီး ပကတဲတ့ၢ်မး အတၢ်ခူသူၣ်ဒၣ်ဝဲစုာ်စုာ်လီၤ. ကဲ တၢ်ကွဲးန့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢတၢ်ဂ့ၢ်အဝဲအံၤန့ၣ် တဲဝဲ တမ့ၢ်တၢ်ဂ့ၢ်ဒိးကွဲးဘၣ် မ့ၢ်တၢ်ဂ့ၢ်အပတီၢ်တုၤလၢ မ့မ့ၢ်လၢသုးလၢသံၣ်န့ၣ် ကဲဝဲဒၣ်သုးအတၢ်ဘံၣ်တၢ်ဘၢလၢ ဒုးသ့ၣ်ညါပှၤဂုၤပှၤဂၤတသ့ဘၣ် အပတီၢ်တုၤလၢန့ၣ်ညါ တၢ်ဘံၣ်တၢ်ဘၢ ဒိၣ်ဒိၣ်မုၢ်မုၢ်လီၤ. ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်တၢ်လဲၤသံကွၢ်သံဒိးဘၣ်ဝဲဒၣ်ပှၤသၢဂၤအကျါတဂၤ တမ့ၢ်သၢဂၤအကျါတဂၤဘၣ် သၢပူၣ်နီၤ အကျါတပူၣ်န့ၣ် တဲဝဲဒၣ်တၢ်ကီတၢ်ခဲလၢအသုဝဲသ့ၣ်တဖၣ်လီၤမုၢ်လီၤဖးနီၤ ကဲထီၣ်ဝဲဒၣ်အသးခီဖျိလၢအသုဝဲသ့ၣ်တဖၣ်န့ၣ် ဂဲၤဝဲဒၣ် Facebook န့ၣ်လီၤ တဲဝဲ. တၢ်ဂ့ၢ်တၢ်ကျိၤန့ၣ် ဟဲဝဲဒၣ်စးထီၣ်ဝဲဒၣ်အသးန့ၣ်လၢ ဆှၢန့ၢ်လိာ်သး message နီၤ ဝံၤဘျီန့ၣ် ဆှၢန့ၢ်လိာ်သး email တဲဝဲဒၣ်. ဝံၤဘျီန့ၣ် ကိးထံၣ်လိာ်သးကစုဒုကလာ်လၢတၢ်လီၢ်လၢအသုဝဲခံဂၤန့ၣ် နဲၣ်လီၤ အဝဲဒၣ်ပာ်ဂၢၢ်ပာ်ကျၢၤဝဲဒၣ် အခီပညီပမ့ၢ်လဲၤထံၣ်လိာ်သးလၢ ကျူထီထံၣ်လီၤဆူဖဲဖးဖီမုၢ်ဒီး ကလဲၤထံၣ်လီၤဝဲဒၣ်သးဖဲန့ၣ် မ့မ့ၢ်ဘၣ်ခီန့ၣ်ဒီး ပှၤအိၣ်လၢယိၤကီၢ်ဒုဒီး ပကလဲၤထံၣ်လိာ်သးလၢ สวนหลวง ร.9 နီၤ လၢဖီကရၢပူၤ မ့မ့ၢ်ဘၣ်ခီန့ၣ် ပကလဲၤထံၣ်လိာ်သးလၢ ตลาดนัดจตุจักร ကွၢ်ဖဲသုက အဝဲဒၣ် တဲလိာ်သးနဲၣ်လိာ်သးန့ၣ်လီၤ. တဲဝဲဒၣ်အဝဲန့ၣ် အဝဲတၢ်သံကွၢ်သံဒိးန့ၣ် ကဲထီၣ်ဝဲဒၣ် သးနီၤ ဒီးတၢ်စံးဆၢန့ၣ် ဟဲထီၣ်ဝဲဒၣ်ဒ်န့ၣ်, ဒီးတၢ်သံကွၢ်အကျါန့ၣ် အဝဲသံကွၢ်ဝဲဒၣ်ပိာ်ခွါ အဂၤ 100 ကျါန့ၣ် 42 ဂၤန့ၣ် အဝဲစံးဆၢဝဲဒၣ်လၢပှၤဒိၣ်ဖုတဲဝဲဒၣ် တၢ်ဆၢကတီၢ်တၢ်ခွဲးတၢ်ယာ်မ့ၢ်အိၣ်န့ၣ်ဒုး ဘၣ်သး လဲၤထံၣ်လိာ်သးဒီးမုၣ်ဖိမၢၤဖိနီၤ လၢအမဲာ်သီနါသီနီတခီတခီက့ၤနၤ တဲဝဲဒၣ်ဒ်န့ၣ်, အဝဲန့ၣ်ပပိာ်ခွါအီၤ အဂၤ 100 ကျါန့ၣ် 42 ဂၤ တၢ်ဖးအါညါကလွဲဖးဖီဃီ, အဃိသတးဒီးန့ၣ်ဒီး တၢ်သးဒ့ဒီတၢ်သ့ၣ်တဖၣ်န့ၣ် ကဲထီၣ်အသးရးမး လၢပှၤပိာ်ခွါအဂီၢ်န့ၣ်, မ့မ့ၢ်လၢပှၤပိာ်မုၣ်ခီန့ၣ် အဝဲဒၣ်စံးဆၢဝဲဒၣ် ဒ်အံၤ ယိၤတဲဝဲ ขณะที่ฝ่ายหญิงนั้นมีถึง 76% ที่ยืนยันว่าพวกเธอไม่มีวันนอกใจแน่ๆ လၢပိာ်မုၣ်ခီန့ၣ် အတၢ်ဂၢၢ်တၢ်ကျၢၤအါကဒီးတဲဝဲဒၣ် 76%, အခီပညီအဂၤ 100 ကျါ 76 ဂၤန့ၣ် ပှၤပိာ်မုၣ်တဲဝဲဒၣ်သးတမၤဘၣ်, ဘၣ်ဃးဒီး နီၢ်တၢ် အိၣ်ဒီးပှၤဂုၤပှၤဂၤ ဖဲသးအိၣ်ဒီးဟံၣ်ဖိဃီဖိအဆၢကတီၢ်ခါန့ၣ်, အခီပညီ 76 ဂၤမ့ၢ်တမၤဝဲဒၣ်ဘၣ်န့ၣ် 24 ဂၤဒုးကဘၣ်မၤလီၤတံၢ်လံ. အဃိသတးဒီးန့ၣ်ဒီး 24 ဂၤဒီး 42 ဂၤ ဟးဒုးသးကွၢ်လိာ်သးဒီး ပိာ်ခွါနုာ်မၤသး အသးကလံကလူ အသးဒ့ဒီခိၣ် ကၢၢ်ဆိလၢပိာ်မုၣ်မဲာ်ညါအါတစဲးဖိ တဲဝဲဒၣ်ဒ်န့ၣ်, ဝံၤဘျီန့ၣ်ဒီး အဝဲတဲဝဲဒၣ် တၢ်လီၤမုၢ်လီၤဖးစးထီၣ်အသးအကျဲန့ၣ် ဟဲဝဲဒၣ်သးလၢတၢ်ကတိၤဟုၣ်သကိးတၢ် လၢ Messenger အပူၤ chat လိာ်သးခံဂၤန့ၣ် ပှၤမၤမ့ၢ်တအိၣ်ဘၣ်န့ၣ် လဲၤလူလီၤ, ပိာ်မုၣ်ဃီန့ၣ်ဒီး ဝၤမ့ၢ်တအိၣ်ဘၣ်ဒီးလဲၤလူလီၤ, လၢအကပၤဃီန့ၣ် ဒုးအိၣ်ဖိလၢအနုာ် လၢအမိၢ်ပှၢ်ဃီပှၢ်ဆီၣ်လဲၤလူလီၤ, သဘျ့လီၤ ဖိတအိၣ်ဒံးဘၣ် ကကန့ၣ်မး တဲကတိၤသကိးတၢ်လၢ Messenger ပူၤ တဲဝဲဒၣ်ဝံၤဘျီဒ်သိးယတဲဖဲမုၢ်ကၢၢ်န့ၣ်, ဝံၤဘျီန့ၣ်ဒီး လၢအဂၤတမံၤကဒီးန့ၣ်ဒီး အဝဲဒၣ်ဒဲးလိာ်အသး လၢ မ့ၢ်ဘူၣ်ပထံၣ်လိာ်သးဖဲန့ၣ်ဧါ, ဖဲတၢ်လီၢ်အဝဲန့ၣ်ဝဲန့ၣ် လၢတၢ်ဟးလီၤလီၢ်ခံဧါ မ့တမ့ၢ်ဘၣ်ဃီလၢ ထံလီၤဆူဧါ မ့တမ့ၢ်ဃီလၢဖီကရၢၢ်ဖီကျိာ်လၢ supermarket လၢ hotel ပူၤဧါ ကွၢ်ဖဲ ကသ့ၣ်လိာ်သးန့ၣ်လီၤ. ဝံၤဘျီန့ၣ်ဒီး တနီၤနီၤန့ၣ်ဒီး ခီဖျိလၢ အဝဲဒၣ်အမါအိၣ်လံ, တနီၤနီၤန့ၣ်ဒီးဝၤအိၣ်လံ, ဘၣ်ဆၣ်သနာ်က့ဒီးန့ၣ်ဒီး ကဘၣ်မၤဝဲဒၣ်ဒ်လဲၣ်ဒ်သိးဒီး အတၢ်အဲၣ်တၢ်ကွံန့ၣ် ကဖျါထီၣ်ဝဲဒၣ်လၢ Facebook ပူၤန့ၣ် ဃုဝဲဒၣ်ကျဲအဘူးအါမး တဲဝဲဒၣ်ဒ်န့ၣ်, တနီၤနီၤန့ၣ်ဒီး ဖိးလီၤဝဲဒၣ်လၢ story, story န့ၣ် ဆှါမး, တဒုးသ့ၣ်ညါအမါဘၣ် တဒုးသ့ၣ်ညါအဝၤဘၣ် တဲဝဲ, ဒုးသ့ၣ်ညါထဲပှၤလၢအနာ်န့ၢ်ဝဲဒၣ်သ့သ့ၣ်တဖၣ်န့ၣ်လီၤ. စှၤဒ်စှၤဂၤလီၤ တဲဝဲဒၣ်ဒ်န့ၣ်, နမၤလၢဒ်သိးဒီး ဝဲဒၣ်ပဖိးလီၤဒုးပှၤထံၣ်န့ၢ်ကိးဂၤဒဲးဒီး, နဖိးလီၤပှၤထံၣ်န့ၢ်ကိးဂၤဒဲးကဲထီၣ်ဘၣ် တၢ်သံအိၣ်နၤတုၤ တၢ်သံတၢ်ဘၣ်ဒိဟဲတုၤအိၣ်နၤချ့မး ယဆိကမိၣ် မ့မ့ၢ်ဒ်န့ၣ်န့ၣ်, အဃိသတးဒီးန့ၣ် အဝဲန့ၣ်မ့ၢ်ဝဲဒၣ် တၢ်ကွဲးပာ်ဖျါဝဲဒၣ် လၢတၢ်လီၤမုၢ်လီၤဖးအကျဲန့ၣ် မ့ၢ်ဝဲဒၣ်ဒ်န့ၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်န့ၣ် တဲဝဲဒၣ်အဝဲအံၤန့ၣ် မ့ၢ်တၢ်သံကွၢ်ဝဲဒၣ် ပှၤနီၣ်ဂံၢ်ထဲအဂၤ 550 လီၤ. 550 ဂၤန့ၣ် အခိၣ်ကၢၢ်ကွံာ်ပိာ်ခွါန့ၣ် 42 ဂၤ လၢကျဲမ့ၢ်လီၤဟိ တၢ်မ့ၢ်လီၤဖျဲၣ် တၢ်မ့ၢ်လီၤဟိဒုး ကိးကးသ့ၣ် လိာ်သးဒီးမုၣ်ဖိမၢၤဖိလၢအသီ ကကန့ၣ်မး, အဝဲန့ၣ် 42 မျးကယၤညါ, အဃိသတးဒီးန့ၣ် အဝဲအံၤန့ၣ် တဲဝဲဒၣ် မ့ၢ်ဒၣ်တၢ်သံကွၢ်သံဒိးလၢ online ပူၤ, ဒီးပှၤလၢအဒိးတၢ်စံးဆၢသ့ၣ်တဖၣ်န့ၣ် စံးဆၢဝဲဒၣ်တၢ်လီၤ. မ့မ့ၢ်လၢတၢ်အိၣ်မူနီၢ်နီၢ်ကီၢ်ကီၢ်ဃီန့ၣ် တဲဝဲဒၣ်တၢ်လီၤမုၢ်လီၤဖးန့ၣ် ဒုးကဟဲသးကျဲအဘူးဘူးလီၤ. လၢ Facebook ပူၤဒီးကအိၣ်ဖးအါညါက့ၤ, တ Facebook ဘၣ်နာ်က့ဒီးကအိၣ်စ့ၢ်ကီးလီၤ တဲဝဲဒၣ်ဒ်န့ၣ်. အဃိန့ၣ်ဒီးတဲဝဲဒၣ်အမၤတဘၣ်ဘၣ် တၢ်လၢပှၤကလီၤမုၢ်ပှၤကလီၤဖးမ့ၢ်န့ၣ်တၢ်, နမၤတၢ်ဂ့ၤဒီးပှၤထံၣ်လၢတဂ့ၤလၢၤ, နမၤတၢ်ဘၣ်ဒီးပှၤထံၣ်ဝဲဒၣ်လၢတဘၣ်လၢၤဘၣ်. အဃိသတးဒီးန့ၣ် တဲဝဲဒၣ်ပှၤလၢအသူၣ်လၢာ်နၤ အသးလၢာ်နၤန့ၣ် လၢအကတၢၢ်န့ၣ် ကွဲးဝဲဒၣ်ကစၢၢ်ဒီးပျံၤထးသနာ်က့ တကျၢၤလၢၤဘၣ် တဲဝဲဒၣ်ဒ်န့ၣ် ကလွဲၢ်ဒီးကလွဲၢ်လီၤ. အနီၢ်ခိမ့ၢ်အိၣ်တ့ၢ်ဒီးနၤဂ့ၤဂ့ၤ, အသးတအိၣ်ဒီးနၤလၢၤဘၣ်. အဃိသတးဒီးန့ၣ်ဒီး တၢ်အဲၣ်တၢ်ကွံမ့ၢ်တအိၣ်ဒီးနၤဘၣ်န့ၣ် နဘၣ်ပျဲလီၤ တဲဝဲဒၣ်ဒ်န့ၣ်. ဒီးတၢ်ဆၢကတီၢ်ခါခါအံၤခီန့ၣ် ဒီးပှၤလီၤမုၢ်လီၤဖးလိာ်သးညီဒီးနၤ, အဃိသတးဒီးအဝဲန့ၣ်ဒီး Facebook အတၢ်ဂ့ၢ်ကီ အတၢ်ဂ့ၤတၢ်ဝါတအိၣ်က့ၤ, ဒ်သိးဒီးယဲဒၣ်န့ၣ်ဒီး ယသူအီၤလၢ အဝဲဒၣ်တၢ်ကစီၣ်တကပၤ, လၢတၢ်ဖံးစၢၤမၤစၢၤတကပၤ, ပှၤလၢအကွၢ်ဘၣ်ယတၢ်သ့ၣ်တဖၣ်ဒီး ဒ်သိးဒီးကန့ၢ်မၤစၢၤဘၣ်က့ၤ ပှၤကလုာ်မ့ၢ်ဂ့ၤ, သုးမုၢ်သံၣ်ဘိမ့ၢ်ဂ့ၤ, မၤစၢၤပှၤဖှီၣ်ဖိနးဖိမ့ၢ်ဂ့ၤ, မၤစၢၤလၢတၢ်အီၣ်တၢ်အီတကပၤလၢကျိၣ်လၢစ့, လၢတၢ်ချံတၢ်သၣ်ကွၢ်လၢသုကမၤစၢၤ, မ့မ့ၢ်လၢယဲဒၣ်ခီန့ၣ်ဒီး ယသူအဝဲဒၣ် Facebook န့ၣ် လၢကျဲဒ်န့ၣ်, လၢကျဲဒ်န့ၣ် အခီပညီန့ၣ်ဒီး ပသူအီၤလၢတၢ်ကဲဘျုးကဲဖှိၣ်အဂီၢ်န့ၣ်သုန့ၣ်, ဒ်သိးဒီးပှၤရၢ နကအူကလံၤဒီးမုၣ်ဖိမၢၤဖိကျိာ်ဘျုးဝဲသ့ဧါ, ပှၤထံၣ်လီၤနၤတဂၤဖါတံၢ် ထံၣ်ခံဂၤဖါတံၢ် ကျိာ်ဘျုးဝဲသ့ဧါ, အီၣ်ဘၣ်ဆၣ်လၢၤဘၣ်တၢ်တခါန့ၣ်, မၤက့ၤတၢ်လၢအကဲဘျုးကဲဖှိၣ်သးဒၣ်ဃီ, တခါဒီးက့ၤနမၤထီၣ်ဒီးမုၣ်ဖိမၢၤဖိဟီၣ်ယံၤဟီၣ်စၢ်လၢာ်, တၢ်ဂ့ၢ်တၢ်ကျိၤတခါန့ၣ်, ပှၤမ့ၢ်နၢ်ဟူမ့ၢ်ဟူထီၣ်သါလီၤကဲထီၣ်ဘၣ် ပှၤတဂၤ တၢ်လၢနမံၤလၤသးကပီၤန့ၣ် မ့ၢ်တၢ်လၢနဘၣ်ဟံးဃာ်အီၤ အဒိၣ်ကတၢၢ်လီၤ. မ့ၢ်တပျၢ်တဘျီန့ၣ် လွဲၢ်စၢၤတလၢ ပှၤတဲက့ၤနၤဖဲန့ၣ်တကတၢၢ်လၢၤဘၣ်. အဃိသတးဒီး နတၢ်မၤဂ့ၤအဘျီလၢအကယၤ ပှၤတဲဝဲဒၣ် နတၢ်မၤဂ့ၤအဘျီလၢအကယၤပှၤတထံၣ်ဘၣ်. ပှၤထံၣ်ထဲလၢနတၢ်လီၤဃံၤထဲတဘျီလီၤ. အဃိသတးန့ၣ် မံၤလၤသးကပီၤ မ့ၢ်တၢ်လၢပကဘၣ်ဃုထၢအီၤ, မ့ၢ်တၢ်လၢပကဘၣ်ပာ်လုၢ်ပာ်ပှ့ၤအီၤအဒိၣ်ကတၢၢ်န့ၣ်လီၤ. အဃိသတးဒီးန့ၣ်ဒီး ပတဆၢမုၢ်လၢ်ဘၣ် လၢပခိၣ်ပနၢ်ကဘၣ်လီၤဃံၤလၢ မုၣ်ဖိမၢၤဖိအဃိ, ပတဆၢမုၢ်လၢ်ဘၣ် လၢသရၣ်သမါလၢပယူးယီၣ်ပာ်ကဲအီၤသ့ၣ်တဖၣ်ကဘၣ်လီၤဃံၤလၢ မုၣ်ဖိမၢၤဖိသ့ၣ်တဖၣ်အဃိ, ပတဆၢမုၢ်လၢ်စ့ၢ်ကီးဘၣ်. ပှၤခိၣ်ဒိနီၣ်ထီၣ်ပှၤလၢ အမံၤဟူသၣ်ဖျါပှၤလၢပယူးယီၣ်ပာ်ကဲသ့ၣ်တဖၣ်န့ၣ်ဒီး ကလီၤဃံၤလၢမုၣ်ဖိမၢၤဖိအဃိ, ဒ်န့ၣ်အသိး ပိာ်မုၣ်သနာ်က့ဒ်န့ၣ်စ့ၢ်ကီး, သရၣ်မုၣ် လၢအဖျဲးဖျဲးသ့ၣ်တဖၣ်အိၣ်ဒီဒူၣ်, ပတဆၢနၢ်ဟူလၢပှၤသ့ၣ်တဖၣ်န့ၣ် ကဘၣ်လီၤဃံၤဝဲဒၣ်လၢပိာ်တံၤပိာ်ခွါအဃိဘၣ်. အဃိသတးဒီးအဝဲန့ၣ်မ့ၢ်ဝဲဒၣ် တၢ်သံကွၢ်သံဒိးဝဲဒၣ်ပှၤကညီအဂၤ 550, ဒီးပိာ်ခွါအတၢ်စံးဆၢ 42 မျးကယၤ တဲဝဲဒၣ်လၢကျဲမ့ၢ်လီၤဟိ ကျဲမ့ၢ်ဖျိဒုး ကကီၣ်ကးအဝဲဒၣ်လဲၤထံၣ်လိာ်သးဒီးပှၤဂုၤပှၤဂၤအဒါခီ ဘၣ်ဆၣ်နာ်က့တတဲဒုးတတဲဘၣ်နီၤ လၢကလီၤဖးဒီးဖိဒီးမါတဲတဘၣ်ဘၣ်. ဘၣ်ဆၣ်နာ်က့ဒီးတၢ်ခွဲးတၢ်ယာ်မ့ၢ်အိၣ်နီၤ အီၣ်မ့ၢ်သ့ မ့ၢ်အီၣ်ဘၣ်ဖုး မ့ၢ်လ့ၣ်ဘၣ်ဖုး မ့ၢ်ဖုးလဲၤဘၣ်ဖုးတစဲးဖိန့ၣ် သးမုာ်လီၤ ယကန့ၣ်မး တနီၤတဲဝဲဒၣ် မ့မ့ၢ်လၢဒၢးပူၤန့ၣ်ဒၢးပူၤလီၤ တၢ်လီၤမုၢ်လီၤဖးတအိၣ်ဘၣ် တနီၤတဲဝဲဒၣ်ဒ်န့ၣ် ကွၢ်ဖဲသုကဆိကမိၣ်နီၤ. ဘၣ်ဆၣ်နာ်ဒီးတၢ်သ့ၣ်တဖၣ်န့ၣ် မ့ၢ်တၢ်လီၤမုၢ်လီၤဖး အတၢ်စးထီၣ်အကျဲတခါန့ၣ်လီၤ. အဝဲအံၤမ့ၢ်ဝဲဒၣ် Facebook အတၢ်ဂ့ၢ်ကီလၢကဲထီၣ်ဝဲဒၣ် လၢမုၢ်မဆါတနံၤညါန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.